ဟါလၢအဂ့ၤနီၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲးလၢဟီၣ်ခိၣ်ဒီဘ့ၣ်, မိၢ်ပၢ်ဖံဖုသရၣ်သမါတံၤသကိး ခိၣ်နၢ်သ့ၣ်တဖၣ်ဒီး ဖိဒိၣ်ကၢ်လံၤနီၤ ယအိၣ်ဒီးတၢ်ကစီၣ်တခါ, တၢ်ကစီၣ်တခါအံၤန့ၣ် ယဖးဒီးယသးတမုာ်က့ဘၣ်နီၤ ဂိၤမီၢ်တကိး ယဖးဒီးယကွၢ်မးလၢ ယိၤအတၢ်ကစီၣ်လီၤမး, ဒီးအဘၣ်ဒိဘၣ်ထံးမးဒီး ပထံကီၢ်ပပှၤကလုာ်ဖးဒိၣ်ဖးလံညါဘၣ်ထံးမးဒီး ပကီၢ်သူလ့ၤအမံၤ, ပကညီကီၢ်စဲၣ်အမံၤ, ဘၣ်မနုၤလဲၣ် ယကွၢ်ဒီးနီၢ်ကီၢ် ကမ့ၢ်တၢ်ကစီၣ်လၢဟဲတနံၤညါက့ဘၣ်နီၤ တၢ်ကစီၣ်န့ၣ် ဟဲဝဲဒၣ်လၢ 27 သီခဲလၢာ်စ့ၢ်ကီးလီၤ. ဒီးမ့ၢ် ဒီပုၢ်ဝဲၢ်နၢ်ဟူလံဧါ တနၢ်ဟူလံဧါဘၣ်ဒီး ယတယာ်တဘၣ်ဘၣ်. အံၤဒီးမူခိၣ်စူၤတစဲးဖိနာ်က့ဘၣ်နီတမံၤဘၣ်နီၤ. တၢ်ကစီၣ်န့ၣ် အဝဲကိးဝဲဒၣ်သူမှဲကျိန့ၣ် ကိးဝဲဒၣ်လၢလရာ် ဘၣ်ဒိပပှၤယဲနီၤ. တၢ်ပဝဲပမ့ၢ်ကညီသူမှဲကျိဒီး ပလဲၤဃုအီၣ်ဘၣ်ညၣ်မးမး ပလဲၤယူၤအီၣ်ဘၣ်ချိၣ်မးမး, တဲဝဲဒၣ်သူမှဲကျိအလရာ်, လရာ်န့ၣ်အိၣ်ဝဲဖဲသူမှဲကျိအနံၤ, လၢကညီကီၢ်တခီန့ၣ်လီၤ. ယိၤတၢ်ကစီၣ်တဲဝဲ ယကတဲမးလၢ ယတတဲဒ်န့ၣ်ဘၣ်နီၤ တၢ်ကစီၣ်ခိၣ်တီဒီး ယတမၤညီကန့ၣ်ဘၣ်. ကတဲမးလၢ ဘၣ်တၢ်ပျၢ်ထူၣ်ဖျဲးထီၣ်က့ၤ လါအီၤအထံဖိကီၢ်ဖိသးစၢ်မုၣ်သးစၢ်ခွါ 14 ဂၤ လၢသူမှဲနံၤအကိစိ တၢ်လီၢ်သီတတီၤနီၤ, ကတဲမးလၢ အဝဲသ့ၣ်တဲဝဲလၢ လရာ်အသီတတီၤလၢအိၣ်ဖျါထီၣ်အသး, လရာ်အသီတတီၤလၢအိၣ်ဖျါထီၣ်အသးလၢသူမှဲကျိအနံၤ, ပကတဲပိာ်မးခံကန့ၣ်မး မၤတဘၣ်ဘၣ်တၢ် တၢ်ကစီၣ်တဲဝဲ ယကဟဲတဲဒ်သိးအဝဲတဲဝဲန့ၣ်ဒီး ကအိၣ်ဝဲဒီးတၢ်ပဲာ်ထံနီၤဖးတစဲးတမှဲးနီၤ ဝံသးစူၤဘၣ်ဒီပုၢ်ဝဲၢ်သ့ၣ်တဖၣ် ကညီဖိ ကလုာ်ကညီကိးဂၤဒဲး ခိၣ်နၢ် မ်ကနၢ်ပၢၢ်စၢၤယၤလၢတၢ်ကစီၣ်တခါအံၤ တဲဝဲဒၣ်ဒ်န့ၣ်န့ၣ်လီၤ. တဲဝဲဒၣ်ယိၤလါအီၤ 14 ဂၤန့ၣ် ကဲထီၣ်ဝဲကုၢ်လၢတၢ်ဆါတၢ်ပှ့ၤအီၤလၢ တၢ်ဆါအီၣ်ပှၤကညီအကုၢ် ဒီးကိးဝဲဒၣ်လၢ 14 เหยื่อคนขุมนรก ริเมย์ โกโซ ပမ့ၢ်တဲလၢပှၤကညီကျိာ်န့ၣ် တဲဝဲဒၣ်လၢ လါအီၤ 14 ဂၤန့ၣ် ထူၣ်ဖျဲးထီၣ်ဝဲဒၣ်လၢ သူမှဲကျိအလရာ်ကိစိ လဲၤကနၣ်ဝဲလၢတၢ်ကစီၣ်တထံၣ်နီၤ, ဒီးပၢၤကီၢ်လၢတၢ်ကွၢ်ထံကွၢ်ဆးပှၤခီဃီၤတၢ်သ့ၣ်တဖၣ်န့ၣ် ကၠီၣ်တဲၣ်ကိးလၢတီမီ အဝဲန့ၣ်ပၢၤကီၢ်လၢဘၣ်ဃးလၢထံဆၢကီၢ်ဆၢအပၢၤကီၢ်နီၤ, ဒီးတၢ်ကစီၣ်န့ၣ်တဲဝဲဒၣ်လၢမၤစၢၤဘၣ်ဝဲဒၣ်ပှၤလါအီၤဖိန့ၣ် 14 ဂၤနီၤ, ဒီး အဝဲယဲၢ်သးခိၣ်တဂၤန့ၣ် ယတကိးညီအမံၤဘၣ်နီၤ, မ့ၢ်ကွၢ်လၢတၢ်ကစီၣ်ဒုးပှၤတဲ နာ်က့ကိးသ့ၣ်သ့နီၤ, ကိးဝဲဒၣ် พันตำรวจเอก บวรภพ บวรภพ พบค พบค သ့ၣ်ညါဘၣ်, နာ်က့ခီဒီးကွဲးဝဲဒၣ်လၢ พบ บวรภพ တနီၤနီၤကိးဝဲဒၣ်လၢ บวรภพ ဒီး အစပဲးလံာ်ဝဲဒၣ်တဒ်သိးဘၣ်, သနာ်က့သ့ၣ်ဂ့ၤဒီး တလိၣ်နီတမံၤဘၣ်. ပကသ့ၣ်ညါမးလၢ ပၢၤကီၢ်အတီမီတဂၤအံၤ မၤစၢၤဘၣ်က့ၤပှၤလါအီၤ အသးစၢ်မုၣ်သးစၢ်ခွါနၤဧၢ, တမ့ၢ်လၢ ပှၤတဖးဃီဒ်သိးယၤဘၣ်နီၤ. ဒီးတဲဝဲဒၣ် ဘၣ်တၢ်ဆှၢက့ၤအီၤလၢအပူၤကွံာ်တနွံ ဘၣ်ဆၣ်သနာ်က့န့ၣ် အိၣ်တ့ၢ်ဝဲဖဲဝ့ၢ်မဲၢ်စီးဒံးဒၣ်တၢ်န့ၣ်လီၤ. ဒီး ဖီၣ်ဒံးဒီပုၢ်ဝဲၢ်သ့ၣ်, မ့ၢ်လံ, တၢ်လီၢ်တၢ်ကျဲန့ၣ် အလဲၤအိၣ်ဝဲအခီၣ်ထံးခီၣ်ဘိလၢ အဝဲသ့ၣ်မ့ၢ်ပှၤလါအီၤကီၢ်ဖိ သးစၢ်မုၣ်သးစၢ်ခွါလၢ အဝဲဒၣ်အဲၣ်ဒိးန့ၢ်တၢ်ဖံးတၢ်မၤ ပကမၤနၢ်ပၢၢ်သးကဲး တၢ်လၢလါအီၤကီၢ်န့ၣ် မ့ၢ်ကီၢ်တဘ့ၣ်လၢအဖှီၣ်ယာ်စ့ၢ်ကီးနီၤ, ပှၤကဲပဒိၣ်ပပှၢ်တၢ်မၤတုၤလၢကၠိခိၣ် လၢပဒိၣ်ကၠိတဖျၢၣ်န့ၣ် ပှၤဟ့ၣ်အဝဲသ့ၣ်မၤတၢ်န့ၣ် တပှဲၤနၣ်ရံၣ်ဘၣ်. ဒီးတၢ်ဆၢကတီၢ်လၢအအိၣ်လီၤတဲာ်ကွံာ်န့ၣ် အဝဲကက့ၤမၤအကစၢ်တၢ်မၤသ့ဘၣ်မနုၤလဲၣ် အလါလဲန့ၣ် ဆံးဒိၣ်မး. တနီၤနီၤက့ၤထဲက့ၤအခံ က့ၤထူက့ၤအစံး က့ၤသူၣ်က့ၤအဘု, သိၣ်လိတၢ်တကိး မုၢ်ထူၣ်ကဲၤသူၣ်ကဲၤအဘု, ဘၣ်မနုၤလၢသိၣ်လိတၢ်တပှဲၤနၣ်ရံၣ်ဘၣ်လဲၣ်န့ၣ်, န့ၣ်ယတဲအါထီၣ်တၢ်လီၤနီၤ, ဘၣ်မနုၤလဲၣ် ယသ့ၣ်ညါအလီၤကီတၢ်အိၣ်သး, အဃိသတးန့ၣ် အဝဲလါလဲန့ၣ် လုၢ်အီၣ်ဝဲဒၣ်အဟံၣ်ဖိဃီဖိန့ၣ် အဖိအလံၤအဖိမါမး ပတဲမးတပှဲၤဘၣ် ခီဖျိလၢ ထံကီၢ်လၢအတၢ်ဟဲနုာ်အိၣ်တအါဘၣ်ဒီး အဝဲဒၣ်ပှၤမၤတၢ်ဖိလၢပဒိၣ်ပပှၢ်သ့ၣ်တဖၣ်န့ၣ် အဝဲဖီၣ်ယါဒိၣ်မး, ပမ့ၢ်တဲဂၤလၢပှၤပတီၢ်မုၢ်ဖိတဒူၣ်ဒုးနၤဝဲဒၣ်ဖးဒိၣ်ဖးလံလီၤနီၤ. ပှၤတဒူၣ်အံၤနီၤ, ပှၤ 14 ဂၤအံၤ ပကတဲမးဖဲ 14 ဂၤ နီၢ်ကီၢ်တကးဘၣ်ဒီဒူၣ်ဒံး လၢဃ့ထီၣ်တၢ်သးကညီၤလၢယိၤအပဒိၣ်အပၢၤကီၢ်ကမၤစၢၤအီၤ ဘၣ်ဆၣ်သနာ်က့ ဒိးန့ၢ်ဝဲတၢ်မၤစၢၤထဲ 14 ဂၤလၢခီဖျိလၢဘၣ်တၢ် အဝဲအမိၢ်ပၢ်အဘူးအတံၢ်သ့ၣ်တဖၣ် ဘၣ်တူၢ်နးတူၢ်ဖှီၣ်ဃုန့ၢ်စ့လၢကပှဲၤထီၣ်က့ၤအီၤန့ၣ်လီၤ. အခီၣ်ထံးခီၣ်ဘိန့ၣ် ဟဲဝဲဒၣ်လၢ ชຽງแสน နီၤ, လၢပကိးလၢကၠီၣ်တဲၣ်ကျီန့ၣ် สามเหลี่ยมทองคำ สามเหลี่ยม စံးတၢ်န့ၣ် တၢ်သနၢၣ်သၢနၢၣ်တနၢၣ် အိၣ်ကၢအံၤဒီး အပဲာ်ကွဲးသးသၢနၢၣ်တနၢၣ်န့ၣ် အဝဲတနၢၣ်န့ၣ် ယိၤကီၢ် အဝဲတနၢၣ်န့ၣ် တရူးကီၢ် အဝဲတနၢၣ်န့ၣ် အဝဲမ့ၢ် ကီၢ်ပယီၤဧါ တသ့ၣ်ညါဘၣ်နီၤ, สามเหลี่ยมทองคำ သၢကီၢ်သၢကီၢ် ကဘၣ်လၢ ပကိးလၢ ประเทศเพื่อนบ้าน န့ၣ်နီၤ, ประเทศเพื่อนบ้าน သၢဘ့ၣ် ယလဲၤဟးဘၣ်က့ၤနီၤ, ယလဲၤခီဃီၤဘၣ်လၢတရူးကီၢ်တပၤန့ၣ် ပှၤတၢ်ဆါတၢ်ပၢၤအိၣ်ဝဲဒီး ဂုၢ်ဒီဘိ ဂုၢ်သီဒီဘိလၢပှၤစုၣ်ဝဲဒီးသံး, ပှၤဃ့ဆါန့ၢ်နၤဒီး မုၣ်ဖိမၢၤဖိသ့ၣ်တဖၣ်န့ၣ် ဒီဒူၣ်ဒီထၢလီၤ. ကီၢ် สามเหลี่ยมทองคำ န့ၣ် အိၣ်ဝဲဒၣ်လၢ เชียงราย တကပၤနီၤ, အတၢ်အကိးဝဲလၢ เมืองเชียงแสน နီၤ, တၢ်လၢ เชียงแสน တခါန့ၣ် ပသ့ၣ်ညါမးလၢ အဘၣ်ဃးဒီး ပကိးလၢ ယိၤဒိၣ်လီၤမး, ယိၤဒိၣ်လီၤ. ဒီးပှၤ 14 ဂၤအံၤနီၤ အဟဲမၤတၢ်ဖဲန့ၣ်န့ၣ် ဝံၤန့ၣ် တၢ်မၤတခါအံၤ ခီဖျိလၢတရူးအပဒိၣ်န့ၣ် အဝဲဒၣ်မၤ ကျဲးစၢးမၤဟးဂီၤဝဲတၢ်လံၣ်တၢ်လီလၢ online တဲာ်တဲာ်ဖျုးဖျုးအဃိသတးန့ၣ်နီၤ, ဘၣ်ဃးဝဲဒၣ်လၢ King Roman အ company လၢအမၤတၢ်လံၣ်တၢ်လီတခါအံၤ ဘၣ်ဖၠူးကွံာ်ဝဲအသး နီၤ, လၢဘၣ်ဃးလၢ call center တခါအံၤနီၤ, ဘၣ်ဖၠူးကွံာ်အသးဒီး အဝဲသ့ၣ်တဖၣ်န့ၣ် လၢကပျၢ်က့ၤပှၤသးစၢ် 14 ဂၤအံၤ တပျၢ်ဝဲဘၣ်. မ့မ့ၢ်တခီဆါအီၣ်ဝဲဒၣ်လၢကျိၣ်စ့နီၤ, ဆါဝဲဒၣ်လၢစ့ ဒီးက့ၤပျီက့ၤအတၢ်မၤလီၢ်တကးဒံးဘၣ် ဆါန့ၢ်ပှၤကါဃၢၤန့ၣ် တၢ်မၤလီၢ်န့ၣ် ကိးဝဲဒၣ်ကိစိ ကိစိန့ၣ် အိၣ်ဝဲဒၣ်လၢဖိဖြၣ် ဖိဖးလၢလၢဟ့အတၢ်ပၢ တကပၤ အဝါဘၣ်ခီ, ဒီးတၢ်ကစီၣ်န့ၣ်တဲဝဲ တၢ်လီၢ်တၢ်ကျဲဝဲန့ၣ် ပှၤပၢပှၤပြးဝဲဒၣ်န့ၣ် မ့ၢ်ဝဲဒၣ် DKBA န့ၣ်လီၤ. ပကနၣ်ယဲန့ၣ်ဒီး ပ DKBA ဒီး ဒုးပယီၤလဲၤကိးယဲဒီးနီၤ, ခးမီၤစိရိၤလဲၤကိးယဲဒီး ဒီးဘၣ်မတၤဒုလီၤ လၢတၢ်ဂ့ၢ်တၢ်ကျိၤယဲ ကဲထီၣ်လၢဟီၣ်ကဝီၤဒံး နာ်က့ယကတဲပီၢ် တၢ်ကစီၣ်အခံခဲလၢာ်ခဲဆ့လီၤနီၤ. ဒီးတဲဝဲဒၣ်လါအီသ့ၣ်တဖၣ်အဘူးအတံၢ်အသုးညိအမိၢ်ပၢ်န့ၣ် ကိးသတြီထီၣ်ဒီးဃ့ဝဲတၢ်မၤစၢၤလၢယိၤအပၢၤကီၢ်ဒီးယိၤအပဒိၣ်န့ၣ် တဘျုးဘျီလံ ဘၣ်ဆၣ်သနာ်က့နီၤ တၢ်တကဲထီၣ်သးတၢ်နီတမံၤဘၣ်. ဒီးတုၤဒၣ်လဲာ်ဘၣ်ထုးထီၣ်ဝဲဒၣ်စ့ လၢကပှဲၤက့ၤအဖိလံမးန့ၣ် တၢ်ဂ့ၢ်တၢ်ကျိၤဝဲအံၤန့ၣ် စးထီၣ်မၤဝဲဒၣ်အသးဒီး ပှၤလီကီအဘူးတံၢ်စုညိအမိၢ်မ့ၢ်ဂ့ၤ အပၢ်မ့ၢ်ဂ့ၤန့ၣ် ဘၣ်ဟဲလီၤဝဲ တုၤဝဲဒၣ်လၢဝ့ၢ်မဲဆီးပူၤ ဘၣ်ဟဲအိၣ်ခိးဝဲဒၣ်အဖိလံၤအခိၣ် ဘၣ်မနုၤဒ်လဲၣ်, အဖိလံၤန့ၣ် ဆဲးကျိးအမိၢ်ပၢ်လၢအိၣ်တသ့လၢၤဘၣ် အိၣ်တကဲလၢၤဘၣ် ပှၤမၤနးမၤဖှီၣ်ဆီၣ်တံၢ်မၤနၢၤပှၤရၤမး, နီၤ ပှၤဆါအီၣ်ပှၤတတီၤတီၤခံတီၤတီၤ, ဒီးပလံၣ်ပလီပှၤကါဃၢၤမ့ၢ်တန့ၢ်ဘၣ် ပမၤန့ၢ်အတၢ်မၤမ့ၢ်တန့ၢ်ဘၣ်န့ၣ် ပှၤမၤဒၢၣ်မၤလီၢ်ပှၤန့ၣ်လီၤ. အဝဲဒၣ်တၢ်ကစီၣ်စံးဝဲဒၣ်ဒ်န့ၣ်နီၤ. အဃိသတးန့ၣ်နီၤ ဘၣ်ဃးလၢတၢ်ကစီၣ်တခါအံၤန့ၣ် တၢ်ကစီၣ်ဟဲထီၣ်ကပၤအါမး สุทธิชัย Live ဒီးတဲဝဲက့ၤ สำนักข่าวชายขอบ ဒီးတဲဝဲက့ၤလၢ အမဲရကၤတၢ်ကစီၣ်တတီၤ ယတိၢ်နီၣ်တဘၣ်လၢၤဘၣ်ဒီး ပာ်ဖျါထီၣ်ဝဲစ့ၢ်ကီးလၢ တၢ်မၤစၢၤထူၣ်ဖျဲးထီၣ်က့ၤဝဲဒၣ်ပှၤလါ people 14 ဂၤ အသးစၢ် 14 ဂၤန့ၣ်လီၤ. တၢ်ဂ့ၢ်တခါအံၤန့ၣ် တၢ်ကစီၣ်န့ၣ် အိၣ်တဘျုးဖုညါနီၤ လၢအဝဲလဲၤဃုသ့ၣ်ညါဝဲဒီးပှၤတဟ့ၣ်အီၤတၢ်စံးဆၢဘၣ်, ဒီး တုၤလၢ ပတဲဒ်လဲၣ်နီၤ တုၤမးလၢပှၤမိၢ်ပှၤပၢ်ဘၣ်ထုးထီၣ်ကျိၣ်စ့မးန့ၣ် တၢ်ဂ့ၢ်တခါအံၤ ပှၤဆှၢဃီၤန့ၢ်က့ၤအဝဲသ့ၣ်အဖိအလံၤ ဒီး တၢ်ကစီၣ်န့ၣ် ပာ်ဖျါထီၣ်စ့ၢ်ကီးဝဲတၢ်ဘၣ်ဃးဘၣ်ထွဲဘၣ် န့ၢ်ဘၣ်တၢ်ဘျုးတၢ်ဖှိၣ်န့ၣ် အိၣ်ဝဲဒၣ်ဒီးယိၤပှၤဘၣ်မူဘၣ်ဒါလၢပၢၤကီၢ်မ့ၢ်ဂ့ၤ လၢပၢၤအဝဲခိးကီၢ်ဆၢမ့ၢ်ဂ့ၤ တသ့ၣ်ညါဘၣ်နီၤ. တဲဝဲဒၣ်ဒ်န့ၣ်ဒီး DKBA, DKBA မ့ၢ်ဖဲလဲၣ်တဖုလဲၣ်ဒုး ဝံသးစူၤနီၤ ဒီပုၢ်ဝဲၢ်သ့ၣ် ယတကျၢၤက့ၢ်ဘၣ်နီၤ. အဝဲ တၢ်လၢယိၤတၢ်ကစီၣ်န့ၣ် အတဲဝဲဒ်န့ၣ်ဒီး ယတဲပီၢ်ခံကန့ၣ် ဒီးယိၤတၢ်ကစီၣ်စံးကဒီးဝဲနီၤ ဖဲနလဲၤဃုသ့ၣ်ညါတၢ်စံးဆၢ တၢ်ကစီၣ်ခါန့ၣ် ပှၤစံးဘၣ်နၤလၢတဲဖျါတသ့ဘၣ်နီၤ တဲဝဲဒၣ် တၢ်ခဲလၢာ်ခဲဆ့န့ၣ် မ့ၢ်ထံကီၢ်တၢ်ဘံၣ်တၢ်ဘၢလီၤ. ဒီးယိၤကီၢ်တၢ်ကစီၣ်န့ၣ် report ညီဝဲဒၣ်ကအံၤခီနီၤ မ့မ့ၢ်တၢ်ဘံၣ်တၢ်ဘၢသၢပျၢၤန့ၣ် ယိၤတၢ်ကစီၣ် report ဝဲလၢတၢ်ဝဲအံၤန့ၣ် မ့ၢ်ဒၣ် corruption 100% န့ၣ်လီၤ. အဝဲယိၤတၢ်ကစီၣ်သၢတီၤဒီး အဝဲကီၢ်အမဲရကၤတၢ်ကစီၣ်တတီၤပာ်ဖျါထီၣ်ဝဲနီၤ ဒီးအဝဲဒၣ်န့ၣ် ပၣ်ဃုာ်ဝဲဒၣ်ဒီးယိၤပှၤဘၣ်မူဘၣ်ဒါသ့ၣ်တဖၣ် ကိးဝဲဒၣ် เหยื่อนรกรีเมย တၢ်လၢ เหยื่อ န့ၣ် မ့ၢ်ပှၤလၢအကဲကုၢ် မ့တမ့ၢ်ဘၣ် ကဲကုၢ်တုၤလၢအသံ ကဲဝဲဒၣ် သူမှဲနံၤအကုၢ်နီၤ ကွဲးဝဲဒၣ်ဒ်န့ၣ်နီၤ ဒီးကဲဝဲဒၣ်တရူးတဖုလၢအမ့ၢ်တရူးလၢအမၤတၢ်လံၣ်တၢ်လီလၢ ကၠံထါတဖုန့ၣ် အကုၢ်န့ၣ်လီၤ. လၢတၢ်န့ၣ်အဃိန့ၣ်နီၤ တၢ်သံကွၢ်န့ၣ် အိၣ်ထီၣ်ဝဲဒၣ်လၢပှၤမၤတၢ်ကစီၣ် နာ်က့ဒီး မူခိၣ်စူၤသီၣ်ဒိၣ်တစဲးနီၤ ယကလုၢ်ဒုးနၢ်ဟူတၢ်ဃီ ဒီးပှၤမၤတၢ်ကစီၣ်ဒီးတရူးန့ၣ်သံကွၢ်ဝဲနီၤ တရူးန့ၣ် အီကံအီကၠၣ် ယိၤတဲဝဲဒၣ် မၤနီၢ်ကီၢ်ဒီးတဒုးအိၣ်လၢၤလၢအထံအကီၢ်ပူၤဘၣ် ဆီၣ်ဖျိးထီၣ်ကွံာ်ဒီးမၤဟးဂီၤလူၤဖီၣ်ကွံာ် သံကွၢ်ဝဲဒၣ်န့ၣ် กะเหรี่ยงเอาจริงแค่ไหน မ့ၢ်ကညီန့ၣ် မၤနီၢ်ကီၢ်တၢ်န့ၣ် ထဲလဲၣ်နီၤ အဝဲန့ၣ်မ့ၢ်တၢ်လၢအဘၣ်ဒိဘၣ်ထံးပသးစ့ၢ်ကီးနီၤ ပဖးလီၤတၢ်ကစီၣ်န့ၣ် ပနီၢ်ကီၢ်ပတအဲၣ်ဒိးဟဲတဲဘၣ်တၢ်ဂ့ၢ်တခါအံၤ ပမ့မ့ၢ်ထံကီၢ်လၢအဲၣ်ဒိး ထံကီၢ်တၢ်သဘျ့ဒီးကလုာ်ဒူၣ်တၢ်ထူၣ်ဖျဲးန့ၣ် ကြၢးလၢဘၣ် ကြၢးဘၣ်လၢပပာ်ဖျါထီၣ်ဒီးပတဲအီၤသ့ခဲလၢာ် ဘၣ်ဆၣ်အံၤန့ၣ် ယဟဲတဲပီၢ်ယိၤအတၢ်ကစီၣ်ခံန့ၣ်လီၤ. ဒီးယိၤကီၢ်အန့ၣ် အမံၤဟးဂီၤဝဲဒၣ်နီၤ ကညီကီၢ်ဒီးအမံၤဟးဂီၤစ့ၢ်ကီးလၢထံဂၤကီၢ်ဂၤမဲာ်ညါလၢ အဖီၣ်ဒီးဆါန့ၢ်ဝဲဒၣ် အဆါအီၣ်ဝဲဒၣ်ပှၤကညီ ယိၤတၢ်ကစီၣ်တဲဝဲနီၤ ဘၣ်တၢ်ဆါအီၤလၢ တရူးအကီၢ်ဆၢဒီးယိၤအကီၢ်ဆၢဝံၤဒီးဟဲဆါက့ၤဝဲလၢဖိးဖး အထံဝါလၢန့ၣ်တပၤလၢ ပဒီပုၢ်ဝဲၢ်ခိၣ်ဖၢၣ်ဘီတၢ်ပၢတပၤလၢပကကိးလၢကညီကီၢ်စဲၣ်နီၤ အဃိသတးန့ၣ်နီၤ တၢ်ကစီၣ်လၢထံချၢကီၢ်ချၢမ့ၢ်ဂ့ၤ လၢယိၤကီၢ်မ့ၢ်ဂ့ၤန့ၣ် အဝဲတဒးဝဲထံၣ်ဃီန့ၣ် ကနၣ်ဂ့ၤ တဘူၣ်တသ့တကဲလၢၤက့ဘၣ် ဒီပုၢ်ဝဲၢ်နီၤ နာ်က့ယဟဲဟံးန့ၢ်လၢ အရ့ဒိၣ်ပူၤတီၤပူၤတီၤလီၤ. တမ့ၢ်ယတဲခဲလၢာ်ဒီး ယတဲတဘူၣ်တကဲက့ဘၣ်နီၤ အဝဲတၢ်ကစီၣ်တခါအံၤဒီး မ့ၢ်နၢ်ဟူဘၣ်လံဒီး ကွၢ်ကဒီးဝဲတဘျီဒီး ကနၣ်ကဒီးဝဲလၢယတဲဒီး ယပဲာ်ထံနီၤဖးတထံၣ်ဒီး ဒီပုၢ်ဝဲၢ်သ့ၣ်နီၤ ဒီးမံၤဟးဂီၤဝဲဒၣ်ယိၤကီၢ်ဒီး ပှၤကညီကီၢ် လၢထံဂၤကီၢ်ဂၤအတၢ်ကွၢ်ဒီးလၢတရူးအတၢ်ကွၢ်လၢဃုာ်ဒီးအမဲရကၤတၢ်ကွၢ်န့ၣ်လီၤ. ဘၣ်မနုၤလဲၣ်သံကွၢ်ဝဲ ကီၢ်ကၠီၣ်တဲၣ် ကီၢ်ကၠီၣ်တဲၣ်ဒီး ကညီအကီၢ်န့ၣ်မး အတမၤတၢ်မူတၢ်နီၢ်ဘၣ်ခီဧါနီၤ မ့ၢ်အတဟ့ၣ်တၢ်ရ့ဒိၣ်လၢတၢ်ဆါအီၣ်ကဲဒုးကဲကုၢ်ပှၤကညီတဖုအံၤအဃိဧါ ဘၣ်မတၤလဲၣ်လၢ ပဘၣ်အမိၢ်ပၢ်ဘၣ်လူၤက့ၤအဝဲသ့ၣ်တုၤလၢဘၣ်ထုးထီၣ်ကျိၣ်ထုးထီၣ်စ့လဲၣ်. မၤန့ၢ်ပှၤတၢ်န့ၣ် ပှၤမၤဟ့ၣ်အီၤလါလဲတဘၣ်. ပှၤဒုးအီၣ်ထဲမ့ၤလီၤ ဟ့ၣ်ဖဲတၢ်သ့တၢ်ဘၣ်ကျဲလီၤ. တၢ်ကစီၣ်လၢအပူၤကွံာ် မုၢ်ဂီၤတခါန့ၣ် ယတဲလီၤဘၣ်ဃးလၢပှၤဖီၣ်ဝဲ လၢကၣ်ကၠနဘူရံ စးချးဘူရံလံယါနီၤ. ယဆိကမိၣ်တၢ်ဂ့ၢ်တခါအံၤန့ၣ် ဒီးယတဲဒၣ်န့ၣ် အါလၢယပဲာ်ထံနီၤဖး ယဆိကမိၣ်မ့မ့ၢ်နီၢ်ကီၢ်ဒီးကလီၤစှၤဝဲအဂံၢ်ဘါတစဲးဖိနီၤ. ဒီး တၢ်လၢအမဲရကၤတၢ်ကစီၣ်န့ၣ် ပာ်ဖျါထီၣ်ဝဲဖဲ 22 သီ 5 လါ 2024 လီၤ တဲဝဲဒၣ် ပှၤ 14 ဂၤလၢဘၣ်တၢ်ဖီၣ်လၢ gang call center ဒီးဘၣ်တၢ်ဆါအီၣ် စးထီၣ်လၢ เชียงราย สามเหลี่ยมทองคำ န့ၣ် က့ၤဝဲဒၣ်ဆူ အဝဲဒၣ် ကီၢ်ပယီၤတကပၤလၢအဘူးဒီးယိၤကီၢ် ဘူးထံးကွံာ်ဒီးယိၤကီၢ် လၢအမ့ၢ်ဝဲဒၣ် DKBA အတၢ်ပၢန့ၣ် ဘၣ်ပၢၢ်ထီၣ်အသးတဂၤန့ၣ် ဝံသးစူၤတမ့ၢ်ဘၣ် ဘၣ်ပၢၢ်ထီၣ်အသးတဂၤန့ၣ် နွံမၢစှၤကတၢၢ်မးဟးက့ၤထီၣ်ဘၣ်, ဒီးတနံၣ်ဒီးတနံၣ်န့ၣ် ပှၤလၢအဘၣ်တၢ်လံၣ်သ့ၣ်တဖၣ်လၢကနုာ်လီၤလၢကညီကီၢ်စဲၣ်န့ၣ် တဲဝဲဒၣ်အဂၤန့ၣ် 15,000 ဂၤနီၤ 15,000 คน ညါ, အဃိသတးန့ၣ် တၢ်တခါအံၤန့ၣ် ပကညီခိၣ်နၢ်သ့ၣ်တဖၣ်မ့ၢ်ဂ့ၤ ပသိၣ်ဒူသ့ၣ်တဖၣ်မ့ၢ်ဂ့ၤဒီး ကျၢၤကၠီၣ်မဲာ်ကၠီၣ်နါစ့ၢ်ကီး, ဘၣ်မနုၤလဲၣ် ပှၤမ့ၢ်ဟဲပဲာ်ဝံပဲာ်နါပှၤတဲ နးတဲကျံၤပှၤတမီၣ်အံၤန့ၣ် ဝဲဒၣ်ပကဟးဂီၤစ့ၢ်ကီးလၢ ထံဂၤကီၢ်ဂၤမဲာ်ညါ, တမ့ၢ်ထဲတရူးကီၢ်မဲာ်ညါဘၣ်နီၤ ဒီပုၢ်ဝဲၢ်သ့ၣ်, လၢထံကီၢ်ကါဃၢၤမဲာ်ညါတဘျုးဘ့ၣ်လၢ အကကွၢ်ကညီကီၢ်ဒ်လဲၣ် ဘၣ်မနုၤလဲၣ် ပဒုးထူၣ်ဖျဲးထီၣ်က့ၤပတၢ်သဘျ့ဒီးပပှၤကလုာ်မ့ၢ်ယါ, ပဒုးနဲၣ်က့ၤပထံပကီၢ်ဒီး ပကသူၣ်ထီၣ်က့ၤကီၢ်သူလ့ၤမ့ၢ်ယါ, ဒီးတၢ်ဂ့ၢ်တၢ်ကျိၤကဲထီၣ်သးလၢပထံပကီၢ်ဝဲနီၢ်ကီၢ်န့ၣ် မ့ၢ်သ့မ့ၢ်ဘၣ်န့ၣ် ပကဘၣ်ကျဲးစၢးနီၤ ပတဘၣ်ပီဒီးယိၤအခိၣ်အနၢ် လၢအအီၣ်ကဘျံးအီၣ်ကဘျၣ်သ့ၣ်တဖၣ်ဘၣ်. တၢ်အီၣ်ကဘျံးအီၣ်ကဘျၣ်သ့ၣ်တဖၣ်ဟဲလီၤသးလၢတထ့သ့ၣ်တဖၣ်န့ၣ် တဘျုးဂၤလၢ ပှၤကါဃၢၤသ့ၣ်တဖၣ်န့ၣ် ပှၤသးစၢ်မုၣ်ဖိသးစၢ်ခွါဖိသ့ၣ်တဖၣ်န့ၣ် ဘၣ်တၢ်ဒုးဃာ်အီၤ နကွၢ်ဖျါထီၣ် တၢ်ကစီၣ်တဲဝဲဒၣ်လၢတပာ်ဖျါသးလၢတၢ်ကစီၣ်ဘၣ်န့ၣ် အိၣ်ဒံးဂီၢ်မုၢ်ဂီၢ်ပၤန့ၣ်လီၤ. တနီၤနီၤန့ၣ် ဘၣ်ပၢၢ်ထီၣ်သးတဂၤန့ၣ် လၢအကလီၢ်လၢစ့ယိၤမးန့ၣ် ဟးထီၣ်ဝဲကန့ၢ်လီၤ. နကနၣ်ကွၢ် ခဲအံၤ မ့ၢ်ကန့ၣ်ခီန့ၣ် ပှၤ 14 ဂၤန့ၣ် ဘၣ်တၢ်မၤစၢၤက့ၤအီၤကဒၣ်ယဲၢ်လံနီၤ. ဘၣ်တၢ်မၤစၢၤက့ၤအီၤဒီး တၢ်ပှ့ၤလီၤက့ၤအသးန့ၣ် တဂၤနွံမၢအစှၤကတၢၢ်နီၤ တကးဒံးဘၣ်နီၤ ပှၤလီသးစၢ်မုၣ်သးစၢ်ခွါသ့ၣ်တဖၣ်အံၤ တဲဝဲပတဲဖျါတဘူၣ်ဘၣ် ခီဖျိလၢ ပဘၣ်ပၢၤဃာ်ပသးသမူစ့ၢ်ကီး ဘၣ်ဆၣ်အမိၢ်ပၢ်န့ၣ် ဟဲပာ်ဖျါထီၣ်ဝဲတၢ်လၢာ်ဘူၣ်လၢာ်စ့သ့ၣ်တဖၣ်အံၤ တကးဘၣ် နွံမၢန့ၣ် စံးတၢ်န့ၣ် ခီဃီၤဆူ ခိၣ်ဖၢၣ်ဘီအိၣ်တဲဝဲ လၢ DKBA အိၣ် ခီဃီၤဆူထံဝါ အဝဲတဲဝဲဒ်န့ၣ်မး တဲပိာ်ခံ ဘၣ်ဆၣ်သနာ်က့န့ၣ် အတနီၤကဒီးလၢလၢအါထီၣ်မ့ၢ်နွံမၢန့ၣ် ပဘၣ်ဟ့ၣ်လီၤဝဲယိၤအပၢၤကီၢ်သ့ၣ်တဖၣ်လၢ ကိးဝဲတၢ်ရဲၣ်တၢ်ကျဲၤ အဘူးအလဲ အဝဲသ့ၣ်တဖၣ်ပာ်ဖျါထီၣ်ဝဲ တုၤလၢအက့ၤတုၤလၢအထံအကီၢ်မးန့ၣ် ယဆိကမိၣ်အဝဲကပာ်ဖျါဝဲလၢတၢ်ကစီၣ်တဘျုးသန့မး ခါအံၤဒီးတတုၤဒံးဘၣ် ဘၣ်တၢ်ဒုးဃာ်ဒၢဃာ်အီၤဖဲမဲၢ်စီးပူၤဒံး တမ့ၢ်တၢ်ဒုးဃာ်ဘၣ်မး ပကွၢ်တဲဝဲလၢအိၣ်လၢပတၢ်ကဟုကယာ်ဒီးပကွၢ်ထွဲအီၤ မ့ၢ်အလိၣ်ဒ်လဲၣ်နီၤ မ့ၢ်အဝဲသ့ၣ်အတၢ်ဘျုးတၢ်ဖှိၣ်တလီၤပလီၢ်ဒံးဘၣ် တၢ်ကစီၣ်န့ၣ်တဲဝဲဒၣ်ဒ်န့ၣ်နီၤ ဒီးပှၤသ့ၣ်တဖၣ်လၢအဘၣ်တၢ်လံၣ်တၢ်လီန့ၣ် အါတက့ၢ်လၢပှၤသးစၢ်သ့ၣ်တဖၣ်လၢအိၣ်ဒီးတၢ်ကူၣ်ဘၣ်ကူၣ်သ့ကျဲးစၢးမၤလိဝဲဒၣ် technology သ့ၣ်တဖၣ် ဝံသးစူၤ အနီၤလၢ computer မ့ၢ်ဂ့ၤ ဒီးလၢ တၢ်တဘျုးကပၤ ဘၣ်ဆၣ်သနာ်က့ အဲၣ်ဒိးန့ၢ်တၢ်မၤဒီးဟဲမၤဝဲတနီၤနီၤဒီး အဝဲ ဆိကမိၣ်ဝဲလၢန့ၢ်ဘူးန့ၢ်လဲလၢကဆှၢက့ၤကျိၣ်ဆှၢက့ၤစ့လၢ အမိၢ်အပၢ်အိၣ်ကသ့ ဘၣ်ဆၣ်သနာ်က့နီၤ ဘၣ်ဝဲဒၣ်တၢ်လံၣ် ဒီးထုးထီၣ်က့ၤအသးတန့ၢ်လၢၤဘၣ် တန့ၢ်လါဘူးလါလဲဘၣ်တကးဒံးဘၣ်နီၤ ကက့ၤဘၣ်ကထူၣ်ဖျဲးထီၣ်လၢတၢ်သဘျ့အပူၤ အဂီၢ်န့ၣ် မိၢ်ပၢ်ဘၣ်ကုာ်ဂံၢ်ကုာ်ဘါတနီၤ ဘၣ်ဆါလီၤကွံာ်တၢ်လီၢ်တၢ်ကျဲ ဘၣ်ပီၣ်လီၤကွံာ်အတၢ်စုလီၢ်ခီၣ်ခိၣ် မးဟဲပၢးက့ၤအဖိလံၤန့ၣ် လၢကညီအကီၢ်စဲၣ်န့ၣ်လီၤ. နကနၣ်ကွၢ်ဒီပုၢ်ဝဲၢ် လီၤဘၣ်နသးမုာ်ဧါ, ပှၤနာ်က့ပသးတမုာ်ဘၣ်. ယိၤတၢ်ကစီၣ်တဲဝဲ တဲဝဲဒၣ်ပှၤကညီခိၣ်နၢ်ဘၣ်ဃးလၢ DKBA တဖၣ်န့ၣ် အတၢ်ရ့လိာ်မုာ်လိာ်သးအီၣ်လီၤတၢ်ကူၣ်ဒီးယိၤအပၢၤကီၢ်ဒီးယိၤအပဒိၣ်ပပှၢ်သ့ၣ်တဖၣ် ဖဲထံဆၢကီၢ်ဆၢန့ၣ်လီၤ. မ့တမ့ၢ်တုၤလဲၣ်သ့ၣ်ညါဘၣ် တၢ်ကစီၣ်တဲယတဲပိာ်ခံလီၤနီၤ. ဒီး တၢ်ခါယတဲဝံၤလံနီၤ. ဒီးတၢ်ကစီၣ်န့ၣ် ကွဲးဖျါထီၣ်ဒံးဝဲဒၣ်လၢလီအသးစၢ်ဖိန့ၣ် အိၣ်ဒံးတဘျုးညါလၢအဲၣ်ဒိး အဝဲဒၣ်ဟးက့ၤထူၣ်ဖျဲးထီၣ်က့ၤကါအံၤခီဖျိလၢ အကျိၣ်တအိၣ်စ့တအိၣ် အဘူးအတံၢ်သ့ၣ်တဖၣ်တဆဲးကျိးဘၣ်, ဒီးဆဲးကျိးနာ်က့အဘူးအတံၢ် အသွံၣ်အညိသ့ၣ်တဖၣ်အကျိၣ်တအိၣ်စ့တအိၣ်ဘၣ်အဃိသတးန့ၣ် ဟးက့ၤထူၣ်ဖျဲးထီၣ်က့ၤဘၣ်ဒ်သိးပဝဲဒၣ်တသ့ဘၣ်. အဝဲန့ၣ်မ့ၢ် လီအသးစၢ်ဖိသ့ၣ်တဖၣ်လၢအထူၣ်ဖျဲးထီၣ်က့ၤ အိၣ်ဝဲသးစၢ်မုၣ်သးစၢ်ခွါ, ယဆိကမိၣ်ကဘၣ်တၢ်မၢအီၤတဘျုးအကလုာ်ကလုာ်လီၤ. ပတတဲလၢၤဘၣ်, ပတသ့ၣ်ညါဘၣ်. ဘၣ်ဆၣ်သနာ်က့ ပခဲဝဲဒၣ်ပကညီကီၢ်သူလ့ၤဒိၣ်မး, ပခဲဝဲဒၣ်ပကညီကီၢ်စဲၣ်ဒိၣ်မး, ပဆိကမိၣ်သးလၢတၢ်ဂ့ၢ်တခါအံၤခါဆူညါ ခိၣ်နၢ်သ့ၣ်တဖၣ်ကကၠီၣ်မဲာ်ကၠီၣ်နါ ဒီးပသိၣ်ဒူလၢ အိၣ်ဘူးတၢ်လီၢ်သ့ၣ်တဖၣ်နီၤ, တကြၢးလၢပျဲဝဲဒၣ်တရူးအတၢ်လံၣ်အီၣ်လီအီၣ်သ့ၣ်တဖၣ်အံၤ ကလဲၤနုာ်လီၤလၢ ကညီကီၢ်စဲၣ်ပူၤဘၣ်. မ့ၢ်ကန့ၣ် မ့ၢ်တန့ၢ်ဘၣ်န့ၣ် အဝဲမၤနၢအုၣ် မၤအုၣ်လူၤနၢအုၣ်နၢပူၤဝဲဒၣ်ကညီကီၢ်စဲၣ်လဲၣ်ကၠီၣ်လီၤ ပှၤတဒူၣ်အံၤနီၤ. တၢ်ဖံးအီၣ်မၤအီၣ်အကျိၤအကွၢ်လၢအဘၣ်တၢ်သိၣ်တၢ်သီတၢ်ဘျၢလၢ တၢ်လဲၤတၢ်ဆါ တၢ်လဲၤတၢ်ဆါ တၢ်ပှ့ၤတၢ်ဆါန့ၣ် အအိၣ်ဒီဒူၣ်ဒီထၢ, မ်သုတမ့ၢ်တၢ်လၢဆါအီၣ်ပှၤကညီတဂ့ၤ, ဒုးကဲကုၢ်မၢကဲကုၢ်ပှၤကညီ နးနးကျံၤကျံၤတုၤပှၤဘၣ်ဟဲပှ့ၤလိာ်သးန့ၣ် တၢ်ဝဲအံၤန့ၣ်န့ၣ် ထံကီၢ်ကၢ်ဃၢၤ လၢအလဲၤထီၣ်လဲၤထီသ့ၣ်တဖၣ်န့ၣ် တ happy နီတစဲးဘၣ်, no happy ပကတဲမးဒ်န့ၣ်နီၤ. အဃိသတးန့ၣ် ပဆၢမုၢ်လၢ်မးလၢ ပကညီခိၣ်နၢ်သ့ၣ်တဖၣ်ကကၠီၣ်မဲာ်ကၠီၣ်နါလၢတၢ်ဂ့ၢ်တခါအံၤလၢကီၢ်ဆၢသ့ၣ်တဖၣ်လၢသူမှဲနံၤ, ဘၣ်မနုၤလဲၣ်, ပှၤထံဂၤကီၢ်ဂၤ လီၤဆီဒၣ်တၢ်ကီၢ်ကၠီၣ်တဲၣ်တၢ်ကစီၣ်တဲပှၤလၢ ပမ့ၢ်လၢရးလၢပှၤကၢ်ဃၢၤသ့ၣ်တဖၣ်အဂီၢ်, ပဒုးဃာ်ပဆါအီၣ်ပမၤနးမၤကျံၤ, နီၢ်ကီၢ်တမ့ၢ်ပှၤဘၣ် မ့ၢ်တရူးသ့ၣ်တဖၣ်အတၢ်ရဲၣ်တၢ်ကျဲၤ, ပမ့ၢ်လဲၤဟုကယာ်အဝဲသ့ၣ်တဖၣ်ဒီး ပမ့ၢ်ဟ့ၣ်ခွဲးဟ့ၣ်ယာ်အဝဲသ့ၣ်တဖၣ်န့ၣ် မ့ၢ်ဒၣ်တၢ်ကမၣ်လီၤတီဃုလၢပခိၣ်စ့ၢ်ကီးန့ၣ်လီၤ. တၢ်တခါအံၤ ဒီးကညီဖိတၢ်ဒုးဒီးမီၤစိရိၤ ဒီးကလုာ်ဒူၣ်တၢ်ဒုးဒီးမီၤစိရိၤဒုး ဘၣ်တၢ်သ့ၣ်ညါဃုမံၤဖျါသၣ်လၢ ဟီၣ်ခိၣ်ဒီဘ့ၣ်ညါလံ, ဘၣ်မနုၤလၢ တၢ်ဂ့ၢ်ဒ်အံၤ အိၣ်ထီၣ်ဒံးလၢကညီကီၢ်စဲၣ်လဲၣ်. မ့ၢ်ပှၤပဲာ်ဝံပဲာ်နါကညီဖိတခီဧါ, မ့ၢ်ယိၤဒီးပယီၤတၢ်ကူၣ်တခီဧါ ပတသ့ၣ်ညါဘၣ်. နာ်က့လၢမ့ၢ်ပှၤ 14 ဂၤဒီး အဝဲအမိၢ်အပၢ်အဘူးအတံၢ်သ့ၣ်ညါဒီး အုၣ်သးဒီးသးခုဝဲဒိၣ်မး, ဘၣ်ဆၣ်သံကွၢ်ဝဲဒၣ်ပၢၤကီၢ်န့ၣ် တဒိးန့ၢ်ဘၣ်တၢ်စံးဆၢနီတမံၤဘၣ်, ဒီးသံကွၢ်ဝဲဒၣ်အဖိအလံၤသ့ၣ်တဖၣ်န့ၣ် ကတိၤတၢ်တဘူၣ်နီတမံၤဘၣ်. မ့ၢ်လၢမတၤဒုအဃိမံၤလဲၣ်ဒီး ပတယာ်တဘၣ်ဘၣ်နီၤ. ဒီပုၢ်ဝဲၢ် ကစၢ်က့ၤပဲာ်ထံနီၤဖးဒီး ဆိကမိၣ်ကွၢ်ထံက့ၤ, ယဲယတဲဘူးနီၤ, ဘၣ်မနုၤလဲၣ်, ပမ့ၢ်ကညီဒ်သိးသိး ပတဲမ့ၢ်တဘူၣ်လၢၤဘၣ်ဘျီ ကညီကီၢ်တလိၣ်ဒုးကဲ တလိၣ်လီၤကီလၢကကဲထီၣ်ကညီကီၢ်လၢၤဘၣ်. တၢ်ဂ့ၢ်ဝဲ ပမ့မ့ၢ်ပှၤဟ့ၣ်ပှၤတၢ်ကမၣ် ပှၤပဲာ်ဝံပဲာ်နါပှၤန့ၣ် မုၢ်တနံၤ တၢ်မ့ၢ်တၢ်တီန့ၣ် ကအိၣ်ဖျါထီၣ်သးဒၣ်ဝဲ, ကညီဖိသ့ၣ်တဖၣ် ကညီခိၣ်နၢ်သ့ၣ်တဖၣ် ကြၢးတီၣ်ဖျါထီၣ်တၢ်ဂ့ၢ်တခါအံၤလၢ ဟီၣ်ခိၣ်ဒီဘ့ၣ် လၢ international ကသ့ၣ်ညါဒၣ်ဝဲလၢ တမ့ၢ်ကညီတၢ်မၤဘၣ်န့ၣ် အဝဲဒၣ်န့ၣ် ပအဲၣ်ဒိးနၢ်ဟူဒ်န့ၣ်မး, ပတဲလိၤလိၤန့ၣ် ကၠီၣ်တဲၣ်ကိးဝဲ ပဆံးဆံးဆံး ပပှၤကညီဖိလဲၤကိးနီၤ ပဟ့ၣ်ဂံၢ်ဘါ ပပတြၢၤလဲၤကိး လဲၤကိးပံလီၤ တမ့ၢ်ထဲပှၤဘၣ်မး, ကီၢ်ကၠီၣ်တဲၣ်ဒီး ဟ့ၣ်ဂံၢ်ဘါ ဒီးသူၣ်ကွံသးညီသးခု ကညီမ့ၢ်မၤနၢၤဒုၣ်ဒါဖဲန့ၣ် အဝဲသ့ၣ်သးခုဃုဒီး အိၣ်ဒီးတၢ်သူၣ်မံသးမုာ် ကိးပတီၢ်ဒဲးလီၤ. မ့မ့ၢ်တၢ်ကစီၣ်တခါအံၤ ဒုးလီၤဃံၤဝဲဒၣ်ကညီဖိအမံၤတစဲးဖိ တမ့ၢ်လီၤဃံၤဘၣ်မး ဒုးနၢအုၣ်ဝဲဒၣ်ကညီဖိအမံၤတစဲးဖိ လၢပကိးမးလၢ ပမ့ၢ်တဲလၢ တၢ်ကစီၣ်တဲဝဲန့ၣ် ပကိးမးလၢ ပကိးလၢ KNU ဒီး အဘၣ်က့မး နာ်က့ကညီဒီးကရံယၤဒီး အတစံၣ်တပူၤဒီး KNU ဘၣ်, စံၣ်တပူၤဘၣ် အမ့ၢ်တၢ်တမံၤဃီ, လၢတၢ်န့ၣ်အဃိသတးန့ၣ် ယဆိကမိၣ်တၢ်ဂ့ၢ်တခါအံၤ တၢ်ကစီၣ်တခါအံၤ ဖျါထီၣ်လံန့ၣ် မၤဘံးဘံးဘၢဘၢဒီး အတၢ်တညီလၢၤဘၣ်. ဘၣ်မတၤဒ်လဲၣ် ထံဂၤကီၢ်ဂၤဒ်သိးလၢအမဲရကၤတၢ်ကစီၣ်ဒီး ပာ်ဖျါထီၣ်ဝဲ လၢလၢပှဲၤပှဲၤလံ. အဃိသတးန့ၣ် တၢ်ကစီၣ်သန့ဒီး တဘျုးတီၤလံဒီး สำนักข่าวชายขอบ မတၤပာ်ဖျါထီၣ်ဝဲဒီး ပှၤဟဲ အအံၤန့ၣ် ခဲမုၢ်ဆ့ၣ်တနံၤန့ၣ် ပှၤကပဲာ်ထံနီၤဖးဝဲန့ၣ် သီၣ်တထြုးတၢ်ဂ့ၢ်တခါအံၤ ဒီပုၢ်ဝဲၢ်သ့ၣ် နခိးကွၢ်လၢတၢ်ကစီၣ်နီၤ, လၢယိၤတၢ်ကစီၣ်မ့ၢ်ဂ့ၤ လၢထံချၢကီၢ်ချၢတၢ်ကစီၣ်မ့ၢ်ဂ့ၤန့ၣ် အဃိသတးန့ၣ်နီၤ မ့ၢ်သ့န့ၣ် ဂၢၤက့ၤကညီအမံၤအသၣ်လၤကပီၤစဲးဖိ လၢတၢ်ဂ့ၢ်တခါအံၤအဃိဒီး ဂဲၤဆၢ ကညီခိၣ်နၢ်သ့ၣ်တဖၣ်ဂဲၤဆၢထၢၣ်ပာ်ဖျါဒီး တီၣ်ဖျါထီၣ်လံ အတၢ်ကွဲးစ့ပၠးက့ၤတစဲးဖိလၢတၢ်ဂ့ၢ်တခါအံၤ လၢဖိဖး ဖိဖးနီၤ လၢဟ့ၣ် ကီၢ်ဆၣ်အဖိဖး အကတၢၢ်ဃီ မ့ၢ် DKBA အတၢ်ပၢအတၢ်မၤဆူၣ်မၤစီၤတခါအံၤ မ့ၢ်ဒၣ်တရူးဒီး တၢ်ကစီၣ်စံးဝဲလၢအဘၣ်ဃးဝဲဒၣ်ဒီးကညီအခိၣ်အနၢ်သ့ၣ်တဖၣ်လၢအအိၣ်ဒီးတၢ်စိတၢ်ကမီၤဖဲန့ၣ် ဒီးဘၣ်ဃးဝဲဒၣ်ဒီးယိၤအခိၣ်အနၢ်လၢယိၤကီၢ်တပၤ လၢအအိၣ်ဒီးတၢ်စိတၢ်ကမီၤဖဲန့ၣ်စ့ၢ်ကီးန့ၣ်လီၤ. ယကတဲမးပှဲၤအံၤလီၤ. အဝဲန့ၣ်မ့ၢ်တၢ်ဟ့ၣ်လီၤတၢ်ထံၣ်တစဲးဖိလီၤ. ယအါတက့ၢ်လၢယတဲပိာ်တၢ်ကစီၣ်ခံနီၤ, တတဲခဲလၢာ်ဘၣ်ဒ်သိးတဲန့ၣ်နီၤ. စံးဘျုးဘၣ်ဒီပုၢ်ဝဲၢ်ကိးဂၤဒဲးကိးဂၤဒဲး, ကညီမိၢ်ဖိကဒိၣ်စိဒိၣ်စိလၢယွၤဒိၣ်အဃိဒီး မ်ပကဟံးဃာ်ပတၢ်တီတၢ်လိၤ တၢ်မ့ၢ်တၢ်တီဒီး ဖီတၢၣ် ဒီး ပတၢ်ပညိၣ်ကွၢ်စိလၢအဂၢၢ်အကျၢၤ လၢပပှၤကလုာ်အတၢ်ထူၣ်ဖျဲးအဂီၢ်ဒီး ပထံကီၢ်ကန့ၢ်က့ၤအဂီၢ် အဝဲန့ၣ်မ့ၢ်ပတၢ်ဆၢမုၢ်လၢ်ဒိၣ်နီၢ်မးန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲအါ.